ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤန့ၣ်ဒီး အဝဲယဟံးန့ၢ်တၢ်ကစီၣ်လီၢ်လံၤတခါနီၤ လၢကီၢ်သူလ့ၤအတၢ်ကစီၣ်နီၤ KNUheadquarter.org အတၢ်ကစီၣ်နီၤ. အဃိသတးဒီးန့ၣ်နီၤ တၢ်ကစီၣ်တခါအံၤန့ၣ် ကဲဝဲဒၣ်တၢ်ကစီၣ်လၢကွဲးလီၤဝဲဒၣ်လၢလါမ့ၤထီၣ်အသီ 30 လံနီၤ. တနံၤညါအံၤခီန့ၣ်ဒီး လါယူၤထီၣ် 4 သီလံနီၤ စဲးခံဝဲဒၣ် 4 သီလံ 5 သီနီၢ်ဆူညါလံနီၤ. ဘၣ်ဆၣ်နာ်က့ဒီး ယကွၢ်ကဲဝဲဒၣ် တၢ်ကစီၣ်တခါနီၤ လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢပယီၤသုးသိလ့ၣ်ဘၣ်တၢ်ခးအီၤဖဲ ကူစ့ၣ်ဒီးမးထီအဘၢၣ်စၢၤ အဝဲန့ၣ် မ့ၢ်ကီၢ်သူလ့ၤနီၤ ပကညီတၢ်ထူၣ်ဖျဲးသုးမုၢ်ဒိၣ်နီၤ ဒီးပယီၤသ့ၣ်တဖၣ်အဘၢၣ်စၢၤ တၢ်ဒုးတၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ လါမ့ၤ 30 2021 နီၤ ဖဲလါမ့ၤထီၣ် 29 သီ 2021 နံၣ်အနံၤ အဆၢကတီၢ် ပယီၤသုးအသိလ့ၣ် 11 ခိၣ်နီၤ ပယီၤသုးအသိလ့ၣ် 11 ခိၣ်နီၤ ခီပညီကါခဲလၢာ်န့ၣ် 11 ခိၣ် ဟဲထီၣ်ဆှၢတၢ်အီၣ်နီၤ ဝံၤဘျီန့ၣ် ကွဲးဝဲဒၣ်ဒီးကသံၣ်ကသီအကလုာ်ကလုာ်တဖၣ် ဖဲဖၣ်ပူၣ်သုးကလၢၤတဖၣ်နီၤ ဖဲအက့ၤလီၤကဒါက့ၤလၢကျဲအဆၢကတီၢ် ဖဲကူစ့ၣ်နီၤ ဒီးမးထီအဘၢၣ်စၢၤအဆၢကတီၢ် တၢ်ဘၣ်သဂၢၢ်ခးလိာ်သးအိၣ်ထီၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးတဖၣ်အဘၢၣ်စၢၤနီၤ. အဝဲအံၤန့ၣ် ပယီၤသုးသ့ၣ်တဖၣ်န့ၣ် ဟဲထီၣ်ဆှၢဝဲဒၣ်တၢ်အီၣ်တၢ်အီဒီးကသံၣ်ကသီသ့ၣ်တဖၣ်တဲဝဲဒၣ်နီၤ ဟဲထီၣ်ဆှၢဝဲဒၣ်လၢ ယဆိကမိၣ်သးကဆှၢန့ၢ်အသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် လၢက့ၤကဒါက့ၤတကပၤနီၤ အဝဲဒၣ်ဘၣ်သဂၢၢ်ခးလိာ်ဝဲဒၣ်အသးနီၤ ဒီးကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. ဝံၤဘျီန့ၣ် တဲဝဲတၢ်ဒုးကဲထီၣ်ဝဲခံဘျီ ဒီးပယီၤသုးတဖၣ်ခးဝဲကျိဖးဒိၣ်အါအါဂီၢ်ဂီၢ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. မ့မ့ၢ်ပယီၤန့ၣ်ဒုးပသ့ၣ်ညါတၢ်လီၤ အဝဲ အကကန့ၣ်လီၤ. တမံၤဂ့ၤတလါဂ့ၤန့ၣ် အဝဲခးနၢၤလၢကျိဖးဒိၣ် စၢးထံးနၢၤလၢကျိဖးဒိၣ်လီၤ. တၢ်ကျိချံအါခးဒၣ်ဝဲခီ ဘၣ်နီတမံၤဘၣ်. အဝဲန့ၣ်လီၢ်ကဝီၤဖိတဂၤပာ်ဖျါထီၣ်ဝဲဒၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဆူညါဒ်အံၤ တဲဝဲဒၣ်ဒ်သိး အဝံသးစူၤဒ်န့ၣ်အသိးနီၤ တၢ်ဘၣ်သဂၢၢ်ခးလိာ်သးကဲထီၣ်အဆိကတၢၢ်တဘျီ ဖဲဂီၤခီ 7 နၣ်ရံၣ် 25 ပနံးအဆၢကတီၢ် ပယီၤသုးသိလ့ၣ် က့ၤလီၤလွံၢ်ခိၣ်နီၤ ဒီးတၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒီး ပယီၤသုးသိလ့ၣ်ဟးဂီၤခံခိၣ် ဒီးအဂၤခံခိၣ်စ့ၢ်ကီး ဘၣ်ဟးဂီၤဝဲအမါသ့ၣ်တဖၣ်လီၤ. ခီပညီဘၣ်ဟးဂီၤဝဲဒၣ်မီတကါ အမဲာ်ကလၤနီၤ ကါခဲလၢာ်န့ၣ် က့ၤလီၤလွံၢ်ခိၣ်နီၤ ပှၤခးတၢ်ဟးဂီၤခံခိၣ် ဝံၤဘျီအဝဲခံခိၣ်န့ၣ် အမဲာ်ကလၤသ့ၣ်ဖးဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဆူမဲာ်ညါမၤကဒီးဖဲ ဟါလီၤခီအဆၢကတီၢ် ပယီၤသုးသိလ့ၣ် လၢအအိၣ်တ့ၢ်နွံခိၣ် ခဲလၢာ် 11 ခိၣ် လွံၢ်ခိၣ်အိၣ်တ့ၢ်က့ၤနွံခိၣ် နွံခိၣ်စ့ၢ်ကီး က့ၤလီၤကဒီးဝဲအဃိ တၢ်ဒုးကဲထီၣ်ဒီးဝဲတဘျီ ဒီးပယီၤသုးတကပၤအသိလ့ၣ်တဖၣ် ဟးဂီၤစ့ၢ်ကီးဝဲဒၣ်အမါတဖၣ်န့ၣ်လီၤ. အခီပညီ လၢဟးဂီၤလၢအဒိၣ်ဒိၣ်မုၢ်မုၢ်ဒုး တအိၣ်လၢၤဘၣ်နီၤ တၢ်နွံခိၣ်န့ၣ် အိၣ်ဒၣ်တၢ်လၢအကါမဲာ်ကလၤသ့ၣ်ဖးန့ၣ်လီၤ. ဝံၤဘျီန့ၣ် ကွဲးကဒီးဆူမဲာ်ညါ ပသ့ၣ်ညါဘၣ်လၢတၢ်ဒုးကဲထီၣ်ခံဘျီခဲလၢာ် ပယီၤသုးတကပၤအသိလ့ၣ်ဟးဂီၤဝဲခံခိၣ်နီၤ ဒီးအပှၤသံလွံၢ်ဂၤအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. သံဝဲဒၣ်ခံဂၤနီၤ အနီၢ်ကီၢ်န့ၣ် သံမ့ၢ်အါန့ၢ်ဒုး ဝံသးစူၤသံဝဲဒၣ်လွံၢ်ဂၤနီၤ သံမ့ၢ်အါန့ၢ်ဒုး အဝဲပှၤကွၢ်တၢ်ကစီၣ်ဖိအသးကမုာ်တစဲးဖိ ယဆိကမိၣ်ဒ်န့ၣ်နီၤ ကါ 11 ခိၣ် ဟးဂီၤခံခိၣ် ဟးဂီၤမ့ၢ်အါန့ၢ်ဂ့ၤစဲးဖိက့နၤနီၤ ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဒ်အံၤနီၤ တၢ်ဘၣ်သဂၢၢ်ခးလိာ်သးကဲထီၣ်နီၤ ဒီးတၢ်ဒုးကဲထီၣ်ဒ်အံၤအဖီခိၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. လၢပပှၤတကပၤခီန့ၣ် တၢ်သံ တၢ်ဘၣ်ဒိဘၣ်ထံးသ့ၣ်တဖၣ်တအိၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအမုာ်တခါလီၤ မ့ၢ်တဲလိၤလိၤ လၢပပှၤကလုာ်သ့ၣ်တဖၣ်အဂီၢ် အဝဲအံၤန့ၣ် တၢ်ဟူးတၢ်ဂဲၤအိၣ်ထီၣ်ဝဲဒၣ်ထီဘိလီၤ. ဝံၤဘျီန့ၣ် ကွဲးဒၣ်လၢတၢ်မဲာ်ညါ တၢ်ဘၣ်သဂၢၢ်ခးလိာ်သးဒီးတၢ်ဒုးကဲထီၣ်ဝဲဒၣ်ဒ်သိးအံၤန့ၣ် ကဲထီၣ်တ့ၢ်အသးလၢတၢ်လီၢ်အါတီၤ ဒီးတမ့ၢ်ထဲမုၢ်တြီၢ်ကီၢ်ရ့ၣ်သုးက့ယဲၢ်တဘ့ၣ်ဘၣ်, ဒီးလၢတၢ်လီၢ်အဂၤစ့ၢ်ကီးကဲထီၣ်တ့ၢ်အသးခဲအံၤခဲအံၤ ခီဖျိပယီၤသုးတဖၣ်ဟူးဂဲၤဝဲ အကလုာ်ကလုာ်ဒ်သိးဒီးကမၤလီၤမၢ်ကွံာ်ဝဲကလုာ်ဒူၣ်ဖိ လၢအအိၣ်ဆိးလၢကီၢ်ပယီၤသ့ၣ်တဖၣ်အံၤအဃိ အလီၢ်အိၣ်ဝဲလၢတၢ်ကဘၣ်ခီၣ်ဆၢ ဒီသဒၢက့ၤ ပယီၤသုးမီၤစိရိၤတဖုအံၤန့ၣ်လီၤ. တၢ်တခါအံၤဒုးလီၤတံၢ်ဝဲ, လီၤတံၢ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး ခီဖျိလၢပယီၤသ့ၣ်တဖၣ်အတၢ်ဟူးတၢ်ဂဲၤဒ်အံၤ အဃိသတးန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်လၢပကဘၣ်ခီၣ်ဆၢ, ဒီးတဘၣ်မ့ၢ်ထဲသုးက့ယဲၢ်တဘ့ၣ်ခီၣ်ဆၢတၢ်ဘၣ်, သုးက့တၢ ခံ သၢ လွံၢ် ယဲၢ် ဃု နွံ ကိးဘ့ၣ်ဒဲး ပကဘၣ်ခီၣ်ဆၢသကိးအီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် တထီလၢကဲၣ်ဆိးဘၣ် လၢအဝဲ KNU အတၢ်ကစီၣ်ကွဲးဖျါထီၣ်ဝဲဒၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ် လဲၤကဒီးတၢ်ကစီၣ်လၢအဂၤတခါတစဲးကဒီးနီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ် ကိးဝဲဒၣ်လၢ မတံၣ်ဆိၣ် online နီၤ. မတံၣ်ဆိၣ် online ကွဲးဝဲဒၣ်တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ဖဲ မဟါတနံၤနီၤ ဖဲလါထီၣ် 3 သီ 3 ဃု 2021 တၢ်ဆၢကတီၢ်မုၢ်ဃ့ၢ်လီၤ 2 နၣ်ရံၣ် 56 ပနံးန့ၣ်လီၤ. တၢ်ကစီၣ်ခိၣ်တီတဲဝဲဒၣ်လၢ กองกำลังกะเหรี่ยง DKBA ยัน ไม่มีการเจรจาสงบศึกทหารพม่า หากไม่คืนอำนาจให้ประชาชน တဲဝဲဒၣ်လၢ DKBA န့ၣ် တဲဝဲဒၣ်လၢတကတိၤသကိးတၢ်မုာ်တၢ်ခုၣ်ဒီးသုးမီၤစိရိၤဘၣ်. ဘၣ်မနုၤအဃိသတးလဲၣ်, သုးမီၤစိရိၤတဟ့ၣ်လီၤက့ၤတၢ်စိတၢ်ကမီၤသ့ၣ်တဖၣ်လၢပှၤသဝီဖိ ပှၤဝ့ၢ်ဖိသ့ၣ်တဖၣ်အစုပူၤဘၣ်အဃိန့ၣ်လီၤ. အခီပညီန့ၣ် မ့ၢ်ဟ့ၣ်လီၤကွံာ်တၢ်စိတၢ်ကမီၤ, မ့ၢ် ပကတဲဒ်လဲၣ် မ့ၢ်တဟံးဆူၣ်တၢ်စိတၢ်ကမီၤလၢၤဘၣ်န့ၣ် အဝဲန့ၣ်မးန့ၣ် DKBA လၢသုးခိၣ်ကၠီၤသဲးတပၤ ကစံးကတိၤသကိးဝဲဒၣ် တၢ်မုာ်တၢ်ခုၣ်ဒီးပယီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်လဲၣ်, ပကလဲၤကနၣ်သကိးတက့ၢ်. ကွဲးဝဲဒၣ်ဒ် ပှၤကၠီၣ်စုကဝဲၤ ကညီ DKBA လၢသုးခိၣ်ကၠီၤသဲးတကပၤ တဲဝဲဒၣ်လၢပတမၤသကိးတၢ်မုာ်တၢ်ခုၣ်ဒံးဘၣ်ဖဲ ပယီၤသုးသ့ၣ်တဖၣ် မ့ၢ်တအးလီၤက့ၤတၢ်စိတၢ်ကမီၤနီၢ်နီၢ်လၢပှၤဝီဖိ ပှၤသဝီဖိသ့ၣ်တဖၣ်အစုပူၤဘၣ်န့ၣ်လီၤ. ဖဲလါထီၣ် 3 သီ, လါယူၤထီၣ် 3 သီ 2021 န့ၣ် သုးခိၣ်ကၠီၤသဲး DKBA သဘျ့ အဝဲခီမၣ်လီၤဝဲဒၣ်လၢသဘျ့ ကတိၤဝဲဒၣ် ကတိၤပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢနၢ်ဟူဝဲဒၣ် လၢပယီၤသုးန့ၣ် ကမၢလီၤဝဲဒၣ်သုးခိၣ်ဆံၣ်သူး ဒ်အမ့ၢ်ဝဲဒၣ် BGF အသုးခိၣ်ကျၢၢ်ဖးဒိၣ်တဂၤ, ကကဲဝဲဒၣ်ခၢၣ်စး လၢကဟဲစံးကတိၤသကိးတၢ်ဒီးသုးခိၣ်ကၠီၤသဲး ဘၣ်ထွဲဘၣ်ဃးလိာ်သးဒီးတဲဝဲဒၣ် ကမၤသကိးတၢ်ဃူတၢ်ဖိး အဃိသတးဒီးန့ၣ် တဲဝဲဒၣ် လၢပဝဲဒၣ် DKBA တကပၤန့ၣ် သုးခိၣ်ကၠီၤသဲးတဲဝဲဒၣ်လၢ ပတထံၣ် ပှၤဟဲအိၣ်သကိးပှၤနီတဂၤဘၣ်. အဃိသတးဒီးန့ၣ် တဲဝဲဒၣ်လၢယိၤကျိာ်ဒ်အံၤ, DKBA นั้นยังไม่มีฝ่ายใดเข้ามาเจรจา และหากมีฝ่ายไหนไปเจรจาทางกะเหรี่ยง DKBA กลุ่มอิสระจะไม่หยุดยิงกับฝ่ายรัฐบาลเด็ดขาด တဲဝဲဒၣ်လၢပှၤမ့ၢ်ဟဲ စံယိပှၤသနာ်က့ အခီပညီခဲခါန့ၣ်တဟဲဒံးဘၣ်မ့ၢ်နီၤ, အဲၣ်ဒိးတဲဝဲဒၣ် မ့ၢ်ဟဲဘၣ်ဖုးသၢပျၢၤန့ၣ် ပဝဲဒၣ်န့ၣ် ပတမၤသကိးတၢ်မုာ်တၢ်ခုၣ်ဒီးသုးပယီၤသ့ၣ်တဖၣ် တဖုဒံးဘၣ်, ပတမၤသကိးတၢ်မုာ်တၢ်ခုၣ်ဒံးဘၣ်လ့ၤတက့ၢ်, တဲဝဲဒၣ်ဒ်န့ၣ်. ဘၣ်မနုၤအဃိသတးလဲၣ် နမ့ၢ် online န့ၣ် တဲဝဲဒၣ် ကဲဝဲဒၣ်ပှၤဟံးဆူၣ်တၢ်စိတၢ်ကမီၤအခိၣ်ဆၢၣ်တဂၤ, တၢ်တဂၤန့ၣ် တဲဝဲဒၣ် မ့ၢ်တဟ့ၣ်လီၤက့ၤဝဲဒၣ်တၢ်စိတၢ်ကမီၤ, မ့ၢ်တဟ့ၣ်လီၤက့ၤဝဲဒၣ်တၢ်မုာ်တၢ်ခုၣ်သ့ၣ်တဖၣ်လၢပှၤဒူဖိသဝီဖိသ့ၣ်တဖၣ်အစုပူၤနီၢ်နီၢ်ဒံးဘၣ်န့ၣ် ပဝဲဒၣ်န့ၣ် ပတတူၢ်လိာ်မၤသကိးတၢ်မုာ်တၢ်ခုၣ်ဒီးအီၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤကီၢ်ပယီၤဖိ, တမ့ၢ်ထဲပှၤကညီဖိ ပှၤတလၢၤဖိ ပှၤကရံၣ်နံၤသ့ၣ်တဖၣ်န့ၣ်ဘၣ် တဲဝဲဒၣ် ပှၤကိးဖုဒဲးန့ၣ် အသးတမုာ်ဝဲဒၣ်ဘၣ် လၢပယီၤသုးသ့ၣ်တဖၣ် တၢ်ဟံးဆူၣ်တၢ်စိတၢ်ကမီၤတဘျီညါအံၤန့ၣ်လီၤ. အဃိသတးဒီးန့ၣ် သုးခိၣ်ကၠီၤသဲးကတိၤန့ၢ်ခဲးဝဲဒၣ်တၢ် လၢပှၤကူဖိ ပှၤကညီဖိ ပှၤကမျၢၢ်ဖိ ပှၤထံလီၢ်ကီၢ်ပူၤ ပှၤကီၢ်ပယီၤပူၤကိးနီၢ်ဂၤဒဲးအဂီၢ်, တဲဝဲဒၣ်လၢ နမ့ၢ်တဟ့ၣ်လီၤကွံာ်တၢ်စိတၢ်ကမီၤနီၢ်နီၢ်ဘၣ်န့ၣ် ပတကတိၤသကိးတၢ်မုာ်တၢ်ခုၣ်ဒီးနၤဘၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်လၢ တၢ်ကဲထီၣ်သးဖဲမဟါတနံၤန့ၣ်, ဖဲမဟါတနံၤန့ၣ် တဲဝဲဒၣ်ကျိဝၣ်သ့ၣ်တဖၣ်န့ၣ် တသီၣ်လၢၤဘၣ် လၢဖလူတကပၤန့ၣ်, အဃိသတးဒီးန့ၣ်ဒီး မ့မ့ၢ်လၢယိၤတကပၤခီန့ၣ် ဒီးပှၤကညီတကပၤခီန့ၣ် အခီကွဲးဝဲဒၣ်ဒ်အံၤနီၤ, แต่ฝ่ายเมียนมากับฝ่ายกะเหรี่ยงยังคงเผชิญหน้ากันอยู่ တဲဝဲဒၣ်မ့ၢ်တခးလိာ်သးလၢၤဘၣ်ဘၣ်ဆၣ်သနာ်က့ တဲဝဲဒၣ်ခံခီခံကပၤလၢာ်န့ၣ် ဖ့ၣ်ဆၢဒံးဒၣ်တၢ်လီၤ. အခီပညီန့ၣ် တၢ်တမုာ်တၢ်တခုၣ်ထီၣ်ဒံးဘၣ် လၢပယီၤတပၤသနာ်က့ တၢ်ကစီၣ်တဲဝဲဒၣ် လၢဟံးန့ၢ်ဆူၣ်ဝဲဒၣ် DKBA အတၢ်လီၢ်န့ၣ် တန့ၢ်ဒံးစ့ၢ်ကီးဘၣ်. ယိၤတၢ်ကစီၣ်ကွဲးဝဲဒၣ်ဒ်အံၤ แต่ฝ่ายเมียนมา ကွဲးဝဲဒၣ်ဒ်အံၤနီၤ ဝံသးစူၤ ฝ่ายทหารเมียนมาเองยังไม่สามารถยึดที่หมั้นกะเหรี่ยงได้ นอกจากการใช้อาวุธหนักยิงใส่ที่หมั้นเท่านั้น တဲဝဲဒၣ်လၢ ပယီၤတပာ်သနာ်က့ ထီၣ်သုးခိၣ်ကၠီၤသဲၣ်အတၢ်လီၢ်တန့ၢ်ဒံးစ့ၢ်ကီးဘၣ်. အိၣ်ဒၣ်တၢ်ထဲတခါလၢစုနၢၤလီၤဝဲဒၣ် ကျိဖးဒိၣ်လၢသုးခိၣ်ကၠီၤသဲၣ်အတၢ်လီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်. အဃိသတးဒီးအဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ခံခါ လၢဟဲဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တနံၤညါအံၤ တိခိၣ်တခါန့ၣ်ဒီး ပယီၤသုး အကါ 11 ခိၣ်လၢအဟဲထီၣ်တီဝဲဒၣ်တၢ်အီၣ်တၢ်အီကသံၣ်ကသီသ့ၣ်တဖၣ် က့ၤလီၤဝံၤလီၤန့ၣ်ဒီး ပှၤခိးခးအသုးဝဲသ့ၣ်တဖၣ်အကါလၢကျဲ ဘၣ်ဒိဝဲဒၣ်ခံဆိ, အဝံသးစူၤ ကါဟးဂီၤဝဲဒၣ်ခံဆိ, ဒီးအခွံဆိန့ၣ် ခွံခိၣ်န့ၣ် အမဲာ်ကလၤသဲၣ်ဖး မ့မ့ၢ်လၢပယီၤသုးခီန့ၣ် သံဝဲဒၣ်လွံၢ်ဂၤန့ၣ်လီၤ. ဒီးခံခါတခါ ဖဲယတဲမုၢ်ကီၢ်န့ၣ် ယိၤတၢ်ကစီၣ်ပာ်ဖျါထီၣ်တဲဝဲဒၣ်လၢသုးခိၣ်ကၠီၤသဲၣ် မ့ၢ်အီၤလဲၣ် မ့ၢ်တဟ့ၣ်လီၤတၢ်စိတၢ်ကမီၤလၢပှၤသဝီဖိအစုပူၤဒံးဘၣ်န့ၣ် တကတိၤသကိးတၢ်မုာ်တၢ်ခုၣ်ဒီး အဝဲဒၣ်မ့ၢ်အီၤလဲၣ်ဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.